ကဲ ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခိၣ်နၢ် ခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသု လၢ တနံၤညါအံၤအိၣ်ဘှံးနံၤလၢပအိၣ်တခီပၤန့ၣ်လီၤ. အဝဲအံၤ တနံၤညါအံၤ အဝဲယအဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် တၢတၢတခါ န့ၣ်ဒီး အဝဲ လါၡိမ့ၢ်နီၤ, လါၡိ ပ ခီပညီကမျၢၢ်ဖိ လၢအထီခးဝဲဒၣ် ပယီၤသ့ၣ်တဖၣ်န့ၣ် ဟ့ၣ်အထီခးဝဲဒၣ် MNDAA သ့ၣ်တဖၣ်န့ၣ် ကထံၣ်ဘၣ်တၢ်နးတၢ်ဖှီၣ်လီၤ. လါၡိ ကမျၢၢ်လၢအထီခးဝဲဒၣ် MNDAA သ့ၣ်တဖၣ်န့ၣ် ကထံၣ်ဘၣ်တၢ်နးတၢ်ဖှီၣ်လီၤ. အဝဲန့ၣ်တၢ်ကစီၣ်တၢတခါ ဒီးဆူညါတခါန့ၣ် အဝဲယထံၣ်ဘၣ်ဒီးမ့ၢ်တၢ်သးခုလီၤ. ဘၣ်ဆၣ်နာ်က့တလၢာ်ဘၣ် အဝဲ KTLA တနီၤမၤသကိးတၢ်ဒီး KNLA ဂ့ၤဂ့ၤလီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဆူမဲာ်ညါတခါ ပယီၤအသုး ပကတဲပယီၤအသုးလၢအအိၣ်လၢတၢ်ဖီလာ် ဟးထၢသုး အဃိသတးဒီး အဝဲန့ၣ်န့ၣ်ပှၤ ခီပညီ ပယီၤဟးထၢသုး အဃိသတးဒီးပှၤသဝီဖိသ့ၣ်တဖၣ် ကျီသံပယီၤန့ၣ်လီၤန့ၣ် အဝဲတၢ်ကစီၣ်ဒီတခါ ဒီးဆူမဲာ်ညါတခါန့ၣ် အဝဲ PDF အဝဲန့ၣ် ပယီၤအသုးလၢတၢ်ထၢဆူၣ်အီၤသ့ၣ်တဖၣ်န့ၣ် က့ၤပာ်ဖှိၣ်မၤသကိးတၢ်ဒီး PDF အါထီၣ်အါထီၣ်လံန့ၣ်လီၤ. ဒီးဆူညါတခါ ဖးပူၤ sorry ဖးအါတၢ်အိၣ်သးလၢ ပယီၤထၢဝဲဒၣ်သုးသံသ့ၣ်တဖၣ် ခ့ခါခဲအံၤတၢ်မၤသးန့ၣ်လီၤ. ဒီးတၢ် ပကတဲတၢ် တၢ်ကစီၣ်လၢအဂုၤအဂၤစ့ၢ်ကီးကအိၣ်ဝဲဒၣ်တနီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢပအဲၣ်ဒိးတဲ ဒီးပအဲၣ်ဒိးပာ်ဖျါအီၤန့ၣ်လီၤ. ဆူမဲာ်ညါတခါန့ၣ် အဝဲမ့ၢ်အီၤလဲၣ် အသးတဟးဂီၤလၢအပှၤသံ ဒီးဟီၣ်ခိၣ်ဃိအတၢ်လီၤပှီၢ်ဘၣ်န့ၣ် အဝဲတၢ်လၢယအဲၣ်ဒိးတဲအီၤတဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲယဟံးန့ၢ်လၢပယီၤ Telegram ပူၤ, ပယီၤ Telegram တခါအံၤ ကွဲးဝဲဒၣ်န့ၣ် ကဆိတ့ၢ်ဝဲကအိၣ်ညါ 2 နွံ 3 နွံညါ, မ့ၢ်တၢ်ဂ့ၢ်ကီအိၣ်ဒီးဒ်လဲၣ်, မ့ၢ်မ့ၢ်အိၣ်ဒ်သိးဝဲတၢ်ကစီၣ်ပှၤဖိလီၤဒီး အဝဲန့ၣ်န့ၣ် တဘျီတခီၣ်ဒီး အဝဲဘၣ်ဒိဝဲဒၣ် တၢ်ဘံၣ်တၢ်ဘၢအီၤဒ်ပတသ့ၣ်ညါဘၣ်. ပယီၤ Telegram န့ၣ် တဟါမၢ် ကအိၣ်ယကွၢ်လၢ page ဖးဒိၣ်ပူၤန့ၣ် တၢ်ကအိၣ်ဝဲဒၣ် အဝဲန့ၣ်ကဟါမၢ်ဝဲဒၣ် 2 နွံ 3 နွံဃၣ်ဃၣ်လံ. အဃိသတးန့ၣ် ဖဲမဟါတနံၤန့ၣ် အဝဲဟဲကွဲးဖျါထီၣ်ဝဲဒၣ် ဘၣ်ဃးလၢအ့ဒီးတၢ်ဂ့ၢ်တၢ်ကျိၤန့ၣ်လီၤတံၢ်လီၤဆဲး, ခီပညီန့ၣ် ပှၤဟ့ၣ်လီၤအသးပှ့ၤဂၤလဲၣ် ပှၤသံပှ့ၤဂၤလဲၣ်န့ၣ် အဝဲကွဲးဖျါထီၣ်ဝဲဒၣ်လီၤတံၢ်လီၤဆဲး တုၤလီၤတီၤလီၤ နန့ၣ်ခါဒုးပှၤတဲအါလံ, ဒီးယတတဲလၢၤဘၣ်, အဝဲန့ၣ်တခါ ဒီး အဝဲန့ၣ်န့ၣ် တၢ်လၢယအဲၣ်ဒိးတဲလၢအဝဲတဲဒၣ်လၢ ကမျၢၢ်လၢအထီခးဒၣ် MNDAA သ့ၣ်တဖၣ်န့ၣ် ကကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ်လီၤန့ၣ် အဝဲပယီၤတခါန့ၣ် အ Telegram ကွဲးလီၤဝဲဒၣ်လီၤ. နမ့ၢ်ကွဲးလီၤဝဲန့ၣ် အါတက့ၢ်လၢမ့ၢ်တမၤဒိးဝဲန့ၣ်မၤဆံးဝဲ, မ့ၢ်တမၤဒိးနာ်က့န့ၣ်မၤဆံး, အဝဲကွဲးဝဲဒၣ်ဒ်လဲၣ်န့ၣ် တဲဝဲဒၣ် လါတဘ့ၣ်ညါအံၤန့ၣ် 21 သီ 22 သီဖဲန့ၣ် MNDAA သ့ၣ်တဖၣ်န့ၣ် ကဟးထီၣ်ကွံာ်ဝဲဒၣ်လၢလါၡိလီၤန့ၣ် မ့ၢ်ဝဲဒၣ်တၢ်လၢလီၤတံၢ်လီၤဆဲးလီၤ. ဘၣ်မနုၤလဲၣ်န့ၣ် ခီဖျိလၢ အဝဲန့ၣ် ပှၤညံနဲအီၤ ခီပညီလၢ တရူးအတၢ် ယါဝ့ၤမ့ၢ်နီၤ တရူးနုာ်လီၤလၢတၢ်ဘၢၣ်စၢၤ ဒီးတဲသကိးဝဲဒၣ် ဒ်သိးလၢအဝဲန့ၣ်န့ၣ် ပှၤသုတခးလီၤဝဲဒၣ်လါၡိတဂ့ၤအဂီၢ်န့ၣ် ပှၤကဘၣ်ဟ့ၣ်က့ၤဝဲဒၣ် ပယီၤသုးန့ၣ်လီၤ. ဒီးဒ်န့ၣ်အသိးန့ၣ် တၢ်လီၢ်မ့မ့ၢ်ခုဝ့ၤလၢအဂုၤအဂၤသ့ၣ်တဖၣ်နာ်က့န့ၣ် အဝဲ ကကဲထီၣ်ဝဲဒၣ် ပကတဲလၢ MNDAA အတၢ်လီၢ်တၢ်ကျဲခဲလၢာ်န့ၣ် ကကဲထီၣ်ဒၣ်ထူဒ့ၣ်သါခဲလၢာ်န့ၣ် အဝဲစံးဘၣ်တဲဘၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲတဲဒၣ်တခါလၢ ကယဲၢ်မုၢ် အဝဲန့ၣ် ကမျၢၢ်ဖိမ့ၢ်ဂ့ၤ ကယဲၢ်မုၢ် ပှၤလၢအအိၣ်ဖဲန့ၣ်သ့ၣ်တဖၣ်မ့ၢ်ဂ့ၤ ပှၤလၢအမၤစၢၤဆီၣ်ထွဲ MNDAA ဒီးမၤစၢၤဆီၣ်ထွဲဝဲဒၣ် ပှၤလၢအပၢၢ်ဆၢ တၢ်ဖိသ့ၣ်တဖၣ်န့ၣ် မ့ၢ်တုၤလၢတၢ်မဒီၣ်က့ၤပၢက့ၤအသီတဘျီန့ၣ်ဒီး ကကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ် အခီပညီန့ၣ် ကကွၢ်ဒ်အရ့အိၣ် အခီပညီဒီး ကွဲးဝဲဒၣ်လၢအခီပညီန့ၣ် ဒ်အရ့အိၣ်အသိးန့ၣ် တၢ်ကဟံးန့ၢ်အဂ့ၢ်ဝီလီၤတံၢ်လီၤဆဲး လ့ၤတုၤလ့ၤတီၤန့ၣ်လီၤန့ၣ် အဝဲကွဲးပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးလီၤ ဒီးပကွၢ်က့ၤလၢ MNDAA ထီၣ်န့ၢ်ဝဲဒၣ်လါၡိန့ၣ် ကကွၢ်လၢအဝဲပာ်လီၤဝဲဒၣ်လၢ တ တၢ်ဂီၤပူၤလၢအဝဲန့ၣ်က့ၤပာ်ဝဲဒၣ် ဒ်သိးအဝဲန့ၣ်န့ၣ် ပကတဲလၢ အဝဲ cemetery မး တၢ်သွၣ်ခိၣ်သ့ၣ်တဖၣ်န့ၣ် အဝဲန့ၣ်န့ၣ် ပှၤကညီန့ၣ် ကသံလၢကထိကထိလီၤ နကွၢ်နရဲၣ်ပသ့လီၤဝဲ အကိၢ်န့ၣ်တဖျၢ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 ၣ်ဒီဘ့ၣ်ဒီဘၣ်. အဃိသတးန့ၣ်ဒီး ခဲအံၤန့ၣ် ကဟ့ၣ်လီၤက့ၤဝဲဒၣ်လၢပယီၤစုပူၤလီၤ. ဒီးဟ့ၣ်လီၤလၢပယီၤစုပူၤလံ တၢ်ပိာ်ထွဲဒၣ်ခံတခီန့ၣ် ဒ်သိးနသ့ၣ်ညါတလီၤ ပှၤလၢထီၣ်ခးဝဲဒၣ် ပကတဲလဲၣ်န့ၣ် ပှၤလၢထီၣ်ခးဝဲဒၣ် NLD ပှၤလၢထီၣ်ခးဝဲဒၣ် MNDAA သ့ၣ်တဖၣ်ဒီး ကကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤန့ၣ် အန့ၣ်န့ၣ် ပတမၢအလီၢ်တအိၣ်ဘၣ်မး အဝဲန့ၣ်န့ၣ်မ့ၢ်ဒၣ်တၢ်မၤသး ညီနုၢ်ညီဃါ ဒီးတၢ်မၤသးန့ၣ်လီၤ. အဝဲန့ၣ်ပှၤကညီကိးဂၤဒဲးန့ၣ် တနီၤနီၤန့ၣ်သးဘီညါသး ခီပညီန့ၣ် အမ့ၢ်သးဒီးပီလီၤ မ့ၢ်တသးဒီးတပီဘၣ်. အဃိသတးန့ၣ်ဒီး တုၤလၢပယီၤမ့ၢ်က့ၤနုာ်လီၤက့ၤဒီး တၢ်ကီတၢ်ခဲဒုးကအိၣ်ထီၣ်ထီလၢဒူဖိသဝီဖိအဘၢၣ်စၢၤန့ၣ် အလီၤတံၢ်လီၤန့ၣ် ပတမၢအလီၢ်တအိၣ်ဘၣ် တၢ်လၢပအဲၣ်ဒိးတဲအီၤန့ၣ်လီၤ. ဒီးဆူညါတခါ ယဲယထံၣ်ဝဲဒၣ်လၢ ပှၤကွဲးဝဲဒၣ်ဒုးအိၣ်ဖးတၢ်ညါ လၢပယီၤကျိာ်န့ၣ် အဝဲကွဲးဝဲဒၣ်ဒ်လဲၣ်န့ၣ် ဖဲလီၤဆီဒၣ်တၢ်လၢအ့ဒီး အဝဲန့ၣ်န့ၣ် တၢ်ဒုးအဆၢကတီၢ်န့ၣ် လၢ ပှၤဒုးတၢ်အကျါန့ၣ် ပာ်ဃုာ်ဒၣ်ဒီးကီၢ်ရခၣ် ကီၢ်လၤသူတဂၤ ဒီးကဲဝဲဒၣ် သုးရ့ၣ် သုးဒ့ခိၣ်န့ၣ်လီၤ. ဒီးပှၤဝဲန့ၣ်န့ၣ် အိၣ်ဒီးအပုၢ်အဝဲၢ်စ့ၢ်ကီး ဒီးအဒီပုၢ်ဒီဝဲၢ်န့ၣ် အါတက့ၢ်လၢမ့ၢ်ဝဲဒၣ်ပှၤထီဒါဝဲဒၣ်သုးမီၤစိရိၤ ဒီးနုာ်လီၤဒီးဒုးသကိးဝဲဒၣ်တၢ်ဒီး အဝဲန့ၣ်ပကတဲလၢ KIA န့ၣ်လီၤ. ဒီးဖဲအဝဲန့ၣ်န့ၣ် မူဒါလီၤဘၣ်အီၤလၢကဘၣ်လဲၤထီၣ်ဝဲဒၣ် ယပၣ်အကိၢ် ယပၣ်အတၢ်ပူၤ လၢအမ့ၢ်ဝဲဒၣ်အ့ဒီးန့ၣ် အဝဲလဲၤဝဲလီၤ. ဒီးဖဲလၢအလဲၤဝဲန့ၣ်န့ၣ် အဖိအလံၤသ့ၣ်တဖၣ်န့ၣ် ပာ်လုၢ်ပာ်ပှ့ၤအီၤဒ်လဲၣ်န့ၣ် ပှၤကွဲးက့ၤအဂ့ၢ်န့ၣ် လီၤဆီဒ်လဲၣ်န့ၣ် အဝဲန့ၣ်န့ၣ် ပယီၤ ခီပညီန့ၣ် ပှၤအိၣ်ဒီပူၤယၤ ပှၤအိၣ်ဒီပူၤဒီး အဝဲန့ၣ်န့ၣ် ဖဲလၢပှၤအိၣ်ဒီပူၤအဆၢကတီၢ်န့ၣ် တၢ်ကဲတံၢ်လဲၣ်. အဃိသတးန့ၣ် ပယီၤကွံာ်ဒၣ်စုၣ်ပူၤဒီးတၢ်တုၤတၢ်စုၣ်ပူၤန့ၣ် အဝဲပကတဲလၢအိၣ်ဝဲဒၣ် 7 စက္ကန့် တနီၤ 8 စက္ကန့် တနီၤ 3 စက္ကန့် တနီၤ တဲဒၣ်ပူၤန့ၣ် ကမ့ၢ်လၢ 8 စက္ကန့် နာ်က့ဒီး ဖဲလၢအကွံာ်ဝဲဒၣ်န့ၣ် စုမ့ၣ်ပူၤတပိာ်အီၤဒံးဘၣ်ဒီး အဝဲန့ၣ်န့ၣ် ဒွးဝဲဒၣ်လၢတၢ်ဝဲဒုးသးမုၢ်တမၤဒုး ပှၤကဘၣ်ဒိဒီဒီထၢမ့ၢ်နီၤ. ဒီးအဝဲန့ၣ် တုၤလၢစုမ့ၣ်ပူၤလၢအမဲာ်ညါတဘျီ တၢခံသၢန့ၣ် ပှီၤဘၢလီၤအသး ကၢၢ်ဘၢ ခီပညီန့ၣ် ပဒိးတဲလၢ ကျးဘံၣ်လီၤသးလၢအဖီခိၣ်န့ၣ်လီၤ. ဒီးမ့ၣ်ပိၢ်ပိၢ်ထီၣ်န့ၣ် သံဝဲဒၣ်ဖဲန့ၣ်လီၤ. ခီပညီန့ၣ် မ့ၢ်ကွၢ်က့ၤပှၤတဂၤန့ၣ်န့ၣ် ပှၤအဲၣ်ဖိအဲၣ်လံၤနီၢ်ကီၢ်လီၤ. ဒီးလၢတၢ်မၤသးဒ်န့ၣ်အဖီခိၣ်န့ၣ် ပထံၣ်ဘၣ်လၢပှၤကညီကျါစ့ၢ်ကီးန့ၣ်အိၣ် ခီပညီန့ၣ် ယမ့ၢ်သံတဂၤလီၤ ပှၤဂၤမ့ၢ်ပူၤဖျဲးလၢ ဆံလၢကယၤန့ၣ် အဝဲ ယသးမုာ်လီၤ ယသးမုာ် ယသးမံလီၤမး လၢညါယတအဲၣ်ဒိးတဲလၢအမံၤဘၣ် ပှၤသုးဖိတဂၤ နာ်က့န့ၣ်ဟးတဂၤလီၤမး နာ်က့န့ၣ် တၢ်လီၢ်န့ၣ်တဘၣ်ဘၣ်သ့ၣ်ညါဝဲ နာ်က့န့ၣ် ပယီၤန့ၣ်လဲၤလိၤလိၤလၢပှၤစံၣ်ပယီၤဒီးလဲၤလိၤလိၤလၢအဝဲန့ၣ်န့ၣ် ပှၤ ခီပညီလဲၤလိၤလိၤလၢပှၤစံၣ်ပယီၤ လဲၤလိၤလိၤလၢဒူဖိသဝီဖိအိၣ် လဲၤလိၤလိၤလၢ ပကတဲလၢခိၣ်နၢ်အိၣ်လၢတၢ်လီၢ်ခံသ့ၣ်တဖၣ် လဲၤတဲခံဒီးလဲၤမုၢ်ဂၤမ့ၢ်အါဒီးကူညါဝဲန့ၣ် လဲၤတဂၤ အဃိသတးန့ၣ်န့ၣ် လၢတၢ်လီၢ်ခံန့ၣ် အတကိးတဂၤန့ၣ်အိၣ်လၢတၢ်လီၢ်ခံ တကိးတဂၤန့ၣ်အိၣ်လၢတၢ်လီၢ်ခံဒီး ဖဲလၢအဝဲထံၣ်ဝဲဒၣ်န့ၣ် တၢ်ဝဲန့ၣ်န့ၣ် ယကခးလီၤ ယမ့ၢ်တခးသိးကျိန့ၣ် ပှၤစံၣ်တပူၤဘၣ် ဒီးယမ့ၢ်ခးပယီၤနၤအံၤန့ၣ် ယကသံလီၤ နာ်က့ဒီးအတကိးလၢအအိၣ်တၢ်လီၢ်ခံပှၤတၢ်တဲအီၤခးတဂ့ၤ အဝဲခီပညီဆၢတ့ၢ်လီၤသးမး တၢ်ဝဲန့ၣ် နမ့ၢ်တခးဘၣ်န့ၣ် ပှၤအိၣ်လၢတၢ်လီၢ်ခံသ့ၣ်တဖၣ်န့ၣ် ပယီၤလဲၤကဲဒုးအတၢ်ကမၤန့ၢ်အီၤဒီဒူၣ်ဒီထၢလီၤမး ဒီးအဝဲခးပယီၤ ခးပယီၤဝံၤဒီးအဝဲပကတဲလၢတၢ် နလဲၤဘၣ်လၢပယီၤကွီၢ်ယါဒုးနးတကဲးမး ပှၤခးဒီးသံဝဲ အဃိသတးန့ၣ် အတကိးတဲဖျါထီၣ်က့ၤအဂ့ၢ် ခီပညီန့ၣ် အတၢ်မ့ၢ်အိၣ်ဘှံးကလာ်န့ၣ် အတၢ်တသံဘၣ် နာ်က့ထဲတမံၤအီၤန့ၣ် ပှၤဝဲန့ၣ်န့ၣ် မ့ၢ်တခးဘၣ်ဖုပယီၤ ခီပညီမ့ၢ်တခးဘၣ်ဖုပယီၤဘၣ်န့ၣ် ပှၤကညီပယီၤကဖီၣ်န့ၢ်ဝဲဒၣ် ပှၤကညီဒီဒီထၢန့ၣ်လီၤန့ၣ် အဝဲ တၢ်ကွဲးအသးကဲန့ၣ်အိၣ်မးနီၤ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်တၢ်လၢအလီၤတံၢ်လီၤဆဲးလီၤ. ဒီးမ့ၢ်ဒၣ်လၢတၢ်လၢအဘၣ်ထွဲလီၤအသး ဒီးပက့ၤတဲကီးလၢအပူၤကွံာ်လၢ KNLA အကျါန့ၣ် တၢ်ကဲန့ၣ်အိၣ်ဒီဒူၣ်ဒီထၢလီၤမးနီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်လၢ KIC အပူၤ KTLA ဒီး KNLA အတၢ်ဖံးသကိးမၤသကိးလၢသုးက့လွံၢ်အပူၤ အဝဲန့ၣ်န့ၣ် စံးဝဲဒၣ်ဒ်လဲၣ်န့ၣ် အဝဲသုးအိၣ်ဖိလ့ၤစံးဝဲဒီးတၢ်ကစီၣ်ကွဲးပာ်ဖျါထီၣ်က့ၤဝဲဒၣ်န့ၣ်လီၤ. အဝဲလီၤဆီဒၣ်တၢ်လၢဖုဘိၣ်မၠါသုးကျိၤ ဒီး အဝဲန့ၣ်န့ၣ် သုးခိၣ်ထါဆဲး လၢအမ့ၢ်ဝဲထံဆဲးမဲးယွၤသုးကျိၤသ့ၣ်တဖၣ်န့ၣ် မ့ၢ်ပှၤလၢအဒုးသကိးတၢ်ဒီး KNLA ဒီးဒုးဒၣ် KTLA ဒီးမ့ၢ်ဒၣ်ပှၤတဒူၣ်ဃီ ပှၤတထၢဃီ ပှၤတဖုဃီ ပှၤတကရၢဃီလီၤ. ဒီး ခီပညီန့ၣ် ပှၤတဖုဃီ ပှၤတကရၢဃီ ပှၤတလိၣ်ဃီ ပှၤတဒူၣ်ဃီလီၤ. နဒုးသကိးယၤသကိးတၢ် ဒီးမၤသကိးဝဲဒၣ်လၢ လဲၤသကိးဝဲဒၣ်လၢတၢ်အဲၣ်တၢ်ကွံန့ၣ် သုးခိၣ်ဖိလ့တဲထီၣ်ဝဲဒၣ်န့ၣ်လီၤ. သုးခိၣ်ဖိလ့မ့ၢ်ဝဲဒၣ် သုးက့လွံၢ် သုးက့ခိၣ် သုးကျၢၤဖိဖိလ့မ့ၢ်နီၤ, အဝဲတဂၤ, ဒီးဆူမဲာ်ညါတခါန့ၣ် လီၤဆီဒၣ်လၢထးန့ၣ် ခီပညီန့ၣ် ပအိၣ်လံာ်စီဆှံခါန့ၣ်ဟီန့ၣ် လၢလာ်ခီပၤမ့ၢ်နီၤ, အဝဲ လၢလာ်ခီပၤ, အဃိသတးန့ၣ်ဒီး မ့မ့ၢ်လၢထးခီပၤဟီန့ၣ် လီၤဆီဒၣ်လၢ သုးခိၣ်အဲၣ်ခွံ သုးခိၣ်ပၢ်မှံဟီန့ၣ် အဝဲန့ၣ်န့ၣ် ဖီၣ်လိာ်အစုဒီးပကတဲလၢ သုးက့လွံၢ်အခိၣ်အနၢ်သ့ၣ်တဖၣ် တတုၤလီၤထီၣ်ဘးဒံးဘၣ်, ဒီးတၢ်ဖံးသကိးမၤသကိးတဖၣ်ဒ် နီၢ်နီၢ်တၢ်ဖံးသကိးမၤသကိးတအိၣ်န့ၣ်မ့ၢ်ဒၣ်လၢ တၢ်ဆဲးကျၢဆဲးကျိးတဘုဘၣ်, ဒီးဒိးသန့ၤအသးလၢပှၤတဂၤတဂၤ character, ခီပညီန့ၣ် ပှၤတဂၤတဂၤတၢ်ပာ်သူၣ်ပာ်သးဒီးအတၢ် ပကတဲလၢအတၢ်ပာ်သူၣ်ပာ်သး attitude behavior အဖီခိၣ်လီၤမ့ၢ်နီၤ. အဃိသတးန့ၣ်ဒီး အဝဲစံးဝဲဒၣ် စံးဘၣ်ဒၣ် KIC အတၢ်ကစီၣ် ဖဲမဟါတနံၤန့ၣ်လီၤ. ဒီးအဃိသတးန့ၣ်ဒီး ပမ့ၢ်ထံၣ်လၢပပှၤကလုာ်က့ၤဖံးသကိးမၤသကိးဒီး တၢ်ကစီၣ်လီၤလၢမ့ၢ်ထံၣ်လၢမၤသကိးတၢ်ကါအံၤဒီး ပသးမုာ် ပသးမံ နာ်က့ဒီးမၤသကိးနာ်က့န့ၣ် တနီၤလီၤ. မ့ၢ်မၤသကိးခဲလၢာ်န့ၣ်ဂ့ၤဒိၣ်ဒံး. အဝဲန့ၣ်မ့ၢ်ဝဲဒၣ်တၢ်လၢပအဲၣ်ဒိးတဲ ဒီးပအဲၣ်ဒိးပာ်ဖျါ ဒီးပအဲၣ်ဒိး တဲက့ၤ ပပုၢ်ပဝဲၢ်လၢအအိၣ်လၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤသ့ၣ်တဖၣ်န့ၣ် ပမ့ၢ်နၢ်ဟူလၢပပှၤကလုာ်ဖံးသကိးမၤသကိးန့ၣ် ပကသးခုထဲလဲၣ်. ပမ့ၢ်နၢ်ဟူလၢပှၤကလုာ် အီၣ်သကိးအီသကိး လဲၤသကိးက့ၤသကိးယါန့ၣ် ကမုာ်ထဲလဲၣ်န့ၣ် အဝဲပကိးဒဲးဒီးပဒိသူၣ်ဒိသး ဒီးပတယၢၢ်ဘၣ်လီၤမ့ၢ်နီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ PDF သ့ၣ်တဖၣ်န့ၣ် PDF သ့ၣ်တဖၣ်န့ၣ် စံၣ်ဖျိးအါထီၣ်, PDF သ့ၣ်တဖၣ်န့ၣ် စံၣ်ဖျိးအါထီၣ်ရုၢ်ရုၢ်လီၤ. PDF sorry, အဝဲန့ၣ်န့ၣ် ပယီၤအသုး စံၣ်ဖျိးဝဲဒၣ်ဒီးဟဲက့ၤမၤသကိးက့ၤဒၣ်ဒီး ပကတဲကယဲၢ်မ့ၢ်ပှၤတၢ်ပၢၢ်ဆၢဖိအဒိၣ်အထၢန့ၣ် အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးပကွၢ်က့ၤလၢပယီၤန့ၣ် မၤဝဲဒၣ် ဘၣ်ဃးလၢအ recruit ဝဲဒၣ်အသုးအသီသ့ၣ်တဖၣ်န့ၣ် တဆီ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 ဒီးဝံၤဒီး အဝဲန့ၣ်တုၤလၢတၢ်ဖျိထီၣ်ဒီး အဝဲဆှၢဝဲဒၣ်လီၤ. ဆှၢဝဲဒၣ်န့ၣ် တနီၤနီၤန့ၣ် ဆှၢဝဲဒၣ်ဒီး လဲၤဝဲဒၣ်တယံာ်တထီ ပကွၢ်ဒ်သိးအီစံယါန့ၣ် ဟဲက့ၤန့ၢ်ပှၤလၢဆံဆံလံ. အဝဲန့ၣ်မ့ၢ်ဒၣ်ပှၤသီဖိလီၤ. ဒီးမ့ၢ်ကွၢ်က့ၤလၢသုးက့လွံၢ်န့ၣ် ဖဲမဟါန့ၣ် ဟဲက့ၤဝဲဒၣ်ခံဂၤ, ဒီးဟဲက့ၤဃုာ်စ့ၢ်ကီးဒၣ်ကျိခံခိၣ်, ဒီးပှၤဝဲန့ၣ်ခံဂၤန့ၣ် မ့ၢ်ဒၣ်ပှၤလဲၤမၤတၢ်လၢယိၤကီၢ် ဒီးဖဲလၢဟဲက့ၤ အလဲၤ ခီပညီန့ၣ် က့ၤအဆၢကတီၢ်ဒီး က့ၤမၤ visa မ့ၢ်တၢ်မနုၤ immigration ဖဲန့ၣ်အခါဒီး ပှၤဖီၣ်ဒီး ပှၤက့ၤမၤထီၣ်တၢ်မၤလိ, ထီၣ်တၢ်မၤလိဝံၤတဘျီဃီဒီး အဝဲန့ၣ်န့ၣ် က့ၤမၤသကိးဒၣ်ဒီး ခီပညီစံၣ်ဖျိးန့ၣ် ပှၤမ့ၢ်ထီၣ်တဘျီဃီဒီးစံၣ်ဖျိးဒီး အဝဲက့ၤမၤသကိးဒၣ်ဒီး သုးရ့ၣ် 11 12 ဟီၣ်ကဝီၤဖဲန့ၣ် က့ၤဖံးသကိးမၤသကိးဒၣ်ဒီး မ့ၢ်တၢ်လၢအဂ့ၤလီၤ. ဒီးဒ်န့ၣ်အသိးမ့ၢ်ကွၢ်က့ၤလၢ ဂၤကီ ဟဲအီၤလၢစကဲမ့ၢ်ဂ့ၤ, လၢစကဲမ့ၢ်ဂ့ၤ, လၢစကဲ ဒီးလၢ ဆ့ ဒီးလၢကဆ့ စ့ၢ်ကီးန့ၣ် ပထံၣ်ဘၣ်လၢပှၤသီဖိသ့ၣ်တဖၣ်န့ၣ် တၢ်ကွၢ်ဆၢၣ်မဲာ်လၢကွၢ်ဆၢၣ်မဲာ်တဘူၣ်တသ့သ့ၣ်တဖၣ်န့ၣ် ဟဲက့ၤမၤသကိးတၢ်န့ၣ် အါထီၣ်အါထီၣ်မ့ၢ်နီၤ. တကးဒံးဘၣ်န့ၣ် လၢတၢ်လီၢ်အဂုၤအဂၤစ့ၢ်ကီးန့ၣ် ဟဲက့ၤနမ့ၢ်ကွၢ်ထံလၢတၢ်ကစီၣ်ဖးဒိၣ်သ့ၣ်တဖၣ်ကွဲးလီၤဝဲန့ၣ် ကိးမုၢ်နံၤလၢဟဲက့ၤလၢနံၤတနံၤတဂၤခံဂၤ လၢနံၤတနံၤတဂၤခံဂၤ လၢနံၤတနံၤတဂၤခံဂၤန့ၣ် ဟဲက့ၤမၤမၤလီၤမ့ၢ်နီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲဖျါထီၣ်န့ၣ်လီၤ. ဘၣ်ဆၣ်နာ်က့ပှၤဒိၣ်န့ၣ် ပှၤမ့ၢ်ဆှၢအီၤဘၣ်ဆၣ်သနာ်က့ ပကတဲလၢ စိတ်ပိုင်းဆိုင်ရာ မ့ၢ်နီၤ. ဘၣ်ဃးလၢသး တၢ်တိာ်ခီၣ်ပာ်သးမ့ၢ်လီၤန့ၣ် အဝဲန့ၣ်န့ၣ် သးထီၣ်မ့ၢ်လီၤန့ၣ် အဝဲ ခီပညီဟဲက့ၤဝဲသ့ညီညီလီၤမ့ၢ်နီၤ. အဃိသတးန့ၣ်ဒီး ဒ်သိး တၢ်ကတိၤဒိဝဲဒၣ်တဖျၢၣ် ပှၤတဲ ခီပညီန့ၣ် ပှၤကညီန့ၣ် တလိၣ်နမၤသံအီၤလၢနီၢ်ခိဘၣ်, နမ့ၢ်မၤသံလၢအသးသဟီၣ်မ့ၢ်သံန့ၣ် အဝဲပကတဲလၢ ခီပညီနမၤသံအသးသဟီၣ် မ့ၢ် ခီပညီန့ၣ် နမၤသံအသးသဟီၣ် မ့ၢ်သံန့ၣ် တလိၣ်လၢနမၤသံအကစၢ်မ့ၢ် နတ brainwash အခိၣ်နူာ်မ့ၢ်န့ၣ် နမၤသံအသးသဟီၣ်မ့ၢ်သံဘၣ်န့ၣ် အကဲသးန့ၣ် အိၣ်မူနာ်က့န့ၣ် အတမ့ၢ်လၢနဒုၣ်ဒါဘၣ်မ့ၢ် ယအဲၣ်ဒိးတဲဒ်န့ၣ်. အဃိသတးန့ၣ်ဒီး ပကွၢ်က့ၤလၢ PDF န့ၣ် တနီၤနီၤန့ၣ် ပယီၤသုးတနီၤနီၤန့ၣ် ခီပညီန့ၣ် အသးသဟီၣ်န့ၣ်သံလံမ့ၢ်နီၤ. ဒီးအသးသဟီၣ်လၢကဒုးတၢ်ယၤတၢ်ဃီဒီးတအိၣ်ဘၣ် အဃိသတးန့ၣ်ဒီးအိၣ်စ့ၢ်ကီးဒၣ်လီၤ. ဒီးဆူမဲာ်ညါတခါ ယတဲဘၣ်ပူၤလီၤ တၢ်ကစီၣ်တခါ ယဟံးန့ၢ်လၢ ခေတ်သစ် Media ပူၤ ကွဲးလီၤဝဲဒၣ်လီၤဆီဒၣ်လၢအဝဲန့ၣ်န့ၣ် ဟ့သဒၣ် ပှၤကညီကိးလၢဟီကတၢၣ် ဒီးအဝဲဟီကတၢၣ် အဟီၣ်ကဝီၤပူၤန့ၣ် ပှၤထၢသုးတဂၤ ပှၤထၢသုးတဂၤန့ၣ် လၢညါအပူၤကွံာ်န့ၣ် ပကတဲလၢဟးထၢလၢကျိၣ်လၢစ့ ဟးထၢဒ်သိးလၢ ပကတဲလၢထၢလၢကျိၣ်လၢစ့လီၤန့ၣ်နီၤ ထၢလၢကျိၣ်လၢစ့ ဘၣ်ဆၣ်သနာ်က့န့ၣ် မ့မ့ၢ်လၢ တဝီညါအံၤန့ၣ် တထၢလၢကျိၣ်လၢစ့ဘၣ် လၢညါန့ၣ်အိၣ်ဒၣ်နဲၣ်လီၤကၠိဝဲတဆီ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 န့ၣ်လီၤ. နာ်က့န့ၣ်ခဲအံၤန့ၣ် အဝဲ ထၢကမၣ်ဝဲ အခီပညီန့ၣ် ထၢဝဲဒၣ်သုးဒီး ထၢဝဲထၢကၠိဝဲယါန့ၣ် ထၢဝဲတန့ၢ်လၢၤမး ဒီးအဝဲန့ၣ်လဲၤလၢကစၢ်လီၤ. တုၤလၢအလဲၤလၢကစၢ်န့ၣ် လဲၤဝဲဒၣ်လၢသဝီပူၤဒီးဟးစံယိၤဒီးကပာ်ဒိၣ်ပာ်ဃိၤသး, နဒီးလဲၤဒီးတိၤလၢအဝဲန့ၣ်န့ၣ် ပှၤသဝီဖိလၢပှၤဘၣ်တၢ်ထၢအီၤလၢသုးသ့ၣ်တဖၣ် ယဆိကမိၣ်သးမ့မ့ၢ်လၢ အဝဲန့ၣ်န့ၣ် ဟါကတၢၢ်န့ၣ် ပှၤကညီန့ၣ်အိၣ်ဖးတၢ်မ့ၢ် ပှၤတြီသံဧါ ပှၤကညီဖိဧါမ့ၢ် ပှၤဖိကီဖိဧါသ့ၣ်ညါဘၣ်. နဒီးတၢ်တြီဒီးသံကွံာ်အကျဲမုၢ်ပူၤန့ၣ် ကၠီသိတြီဧါ ကၠီဝါတြီန့ၣ် မတၤတဂၤမးတကျၢၤဘၣ်. ခီဖျိလၢဟးထၢသုးထၢသံၣ်အဃိသတးန့ၣ်လီၤ. အဝဲန့ၣ်တခါ ဒီးလၢအဝဲန့ၣ် ယ့ၣ်ကံၣ်စ့ၢ်ကီးန့ၣ် အဝဲပှၤဟးထၢသုးအိၣ်စ့ၢ်ကီးတဂၤ ကွဲးဒၣ်ဒၣ်မံၤအသးအီၤယတိၢ်တန့ၣ်လီၤ. အဝဲဟးထၢသုးဒီး အနဂၤဒီးထၢသုး ဒီးပာ်ဒိၣ်ပာ်ဃိၤသး ဖဲလၢဟဲက့ၤလၢကျဲခါဒီး ပှၤခးအီၤဒီး အဝဲန့ၣ် အပှဲၤဆ့ ခီပညီသံဝဲဒၣ်တဘျီဃီန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး နမၤတၢ်ဂ့ၤန့ၣ် နထံၣ်တၢ်ဂ့ၤလီၤ. နမၤတၢ်အၢန့ၣ် နထံၣ်တၢ်အၢလီၤ. အဃိသတးန့ၣ် တဲတသ့ ပကွၢ်ကဒါက့ၤခဲအံၤန့ၣ် အဝဲ ပယီၤအသုးလၢအပာ်စ့ၣ်ရှံး ပာ်စ့ၣ်ကိ ပာ်စ့ၣ်တဆဲး ဖဲန့ၣ်ပာ်ဃာ်ပာ်ဃာ်လီၤဒီး အခဲနၤပှၤလီၤစၢ် အဃိသတးန့ၣ် ခဲန့ၣ်ပသံၣ် လၢပသံၣ်မ့ၢ်နီၤ လၢပသံၣ်တဖၣ်န့ၣ် အသုး သုးခိၣ် သုးနၢ်သ့ၣ်တဖၣ်တီခိၣ်ရိၣ်မဲန့ၣ် အဝဲပှၤလၢအရ့ၣ်ခရိထီၣ်ဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်လၢဒီးပှၤ လဲၤဝဲဒၣ်ဒီး ပှၤ 70 တဲဝဲဒၣ်ထၢထီၣ်ဝဲဒၣ်ပှၤ 70 ဒီးရ့ၣ်ခရိဒီးပှၤသုးလီၢ်လံၤန့ၣ်တနီၤ ဒီးခဲအံၤန့ၣ်ဆှၢထီၣ်ဒၣ်ဆူ စံးတွ့ၣ်လံနီၤ ဆူအဝဲန့ၣ်ရၢၢ်ခၢၣ်ကီၢ်လံန့ၣ် ဆှၢထီၣ်နဆှၢဒၣ်လၢကဘီထံဧါ မ့ၢ်ဆှၢဒၣ်လၢ ပကတဲလၢ ဆှၢဒၣ်လၢကဘီထံဧါ ဆှၢဝဲဒၣ်လၢ ခီပညီဆှၢဒၣ်လၢကဘီထံဧါ ဆှၢဒၣ်လၢ ပကတဲလဲၣ် ဆှၢဒၣ်လၢ ကဘီယူၤဒီးတသ့ၣ်ညါဘၣ် နဆှၢဝဲလံ နာ်က့ဒီး ပနၢ်ဟူဘၣ်လၢတၢ်ကစီၣ်န့ၣ် ကွဲးဒၣ်လၢ ပှၤလၢပှၤဘၣ်ကဘၣ်တၢ်ဆှၢအီၤဆူအဝဲန့ၣ်န့ၣ် ပကတဲကဘၣ်တၢ်ဆှၢအီၤဆူအဝဲန့ၣ် စံးတွ့ၣ်သ့ၣ်တဖၣ်န့ၣ်ဒီး ပှဲၤမးဒီးတၢ်သူၣ်အုးသးအုး ပှဲၤမးဒီးတၢ်သူၣ်လီၤဘှံးသးလီၤတီၤ ပကွၢ်ကဒါက့ၤလၢ 2016 17 ဖဲန့ၣ်န့ၣ် တၢ်ဒုးတၢ်ယၤ ကဲထီၣ်လၢ ဟ့ၣ် 11 12 ဖဲန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်ဆူၣ်ဆူၣ်ဒိၣ်ဒိၣ်လၢလီကဲးဆၢကတီၢ်န့ၣ် ပယီၤအသုးခိၣ်သုးနၢ်န့ၣ် စံၣ်ဖျိးဝဲဒၣ်အါမးန့ၣ်လီၤ. ဒီးအဘူးကတၢၢ်လီၤဖဲ ခီပညီဘူးကတၢၢ်လီၤဖဲ ဖၠူမိၢ်ဖဲန့ၣ် ပယီၤသုးရ့ၣ်တရ့ၣ်န့ၣ် အဝဲ လၢဖၠူမိၢ်နီၤ ပယီၤသုးရ့ၣ်တရ့ၣ်န့ၣ် အဝဲဒၣ် လဲၤစံၣ် ခီပညီန့ၣ် အဝဲကဘၣ်လဲၤလၢလီကဲးလီၤ နတလဲၤဘၣ် တလဲၤဘၣ်အဃိသတးန့ၣ်န့ၣ် ဘၣ်လီၤလၢထီၣ်ဘိ ဒီးတၢ်လၢပယီၤသုးရ့ၣ်န့ၣ် သုးရ့ၣ်ခိၣ်န့ၣ် ပတသ့ၣ်ညါဘၣ်. နပှၤလၢကထီၣ်ဘၣ်သုးရ့ၣ်ခိၣ်တဂၤန့ၣ် အဝဲကဘၣ်ပာ်ဝဲဒၣ် ပကတဲလဲၣ်န့ၣ် ဒ်သိးတၢ်ထူးတၢ်တီၤ ဒ်သိးလီၤဆီဒၣ်ထူမး တပီၢ်တဂၤတပီၢ်တဂၤတပီၢ်လၢအဝဲန့ၣ်န့ၣ် central bank ပာ်ဒၣ်ဒ်သိးလၢပယီၤသုးမး မ့ၢ်တပာ်ဝဲဒၣ်ဘၣ်န့ၣ် အဝဲတဲဒၣ်ထီၣ်သုးရ့ၣ်ခိၣ်တန့ၢ်ဘၣ် ပှၤတဲယပှၤဒ်န့ၣ်လီၤ. နဒ်ပကယါတဘၣ်ဘၣ်. နာ်က့န့ၣ် အဝဲန့ၣ်တထီၣ်ဝဲဘၣ်အဃိသတးန့ၣ်ဒီး အဝဲလဲၤလၢလီကဲးဒီးတလဲၤဘၣ်အဃိသတးဒီးဟးထီၣ်ကွံာ် ဒီး အဝဲကစၢ်ဒီးဘၣ်လီၤလၢထီၣ်ဘိ တၢ်ဖိအလံၤဒီး တၢ်သ့တီၢ်ကွံာ်အတၢ် ဒီးကဘၣ်က့ၤဝဲဒၣ်လၢပသ့ၣ်ထီၣ်ဘိ ပထံၣ်ဘၣ်လၢ ပယီၤအသုးအ bodyguard ကစၢ် bodyguard ဒၣ်ဝဲလၢအဖျိဝဲဒၣ် DSA န့ၣ် အဝဲန့ၣ်န့ၣ် က့ၤလဲၤမၤစၢၤက့ၤဝဲဖိလံၤတၢ်ဒီး အဝဲပကတဲဟးထီၣ်ဝဲဒၣ်လၢသုးန့ၣ်လီၤန့ၣ် အဝဲ ပထံၣ်ဘၣ်စ့ၢ်ကီးဒ်န့ၣ်မ့ၢ်နီၤ. အဃိသတးန့ၣ်ဒီးကဘၣ်လဲၤလၢ AA အကီၢ်ဒီး ဆိကမိၣ်သးဒီး မံမီၢ်ဝဲပျီၢ်သီဝဲဒၣ် အိၣ်ပူၤတီၢ်ပူၤတီၤထီၣ် ယဆိကမိၣ်သးဒီး မ့တမံမီၢ်ဝဲပျီၢ်သီဝဲဒၣ်တၢ်ဒီး ဆိကမိၣ်တၢ် အနိၣ်သီၣ်နၢ်သဲရၣ်ဒိၣ်မး အဝဲန့ၣ်တခါဒီးတၢ်လၢယအဲၣ်ဒိးပာ်ဖျါန့ၢ်ပုၢ်ဝဲၢ်သ့ၣ်တဖၣ်န့ၣ်လီၤ. ဒီး ဆူမဲာ်ညါတခါ ယအဲၣ်ဒိးတဲလၢ ခဲအံၤန့ၣ် နကွၢ်က့ၤကီၢ်ပယီၤတၢ်ကအိၣ်သးန့ၣ် ကီကီခဲခဲ တၢ်ကစီၣ်တခါန့ၣ် ယဟံးန့ၢ်အီၤလၢ အဝဲအ့ရၣ်ဝတံၣ်အပူၤ ခဲအံၤန့ၣ် နကွၢ်က့ၤကီၢ်ပယီၤတၢ်အိၣ်သးန့ၣ် ကီကီခဲခဲ နီၣ်ဂံၢ်တထံၣ်န့ၣ် တၢ်ဒုးတၢ်ယၤတၢ်သံတၢ်ပှၢ်, နီၣ်ဂံၢ်ခံထံၣ်န့ၣ် အဝဲန့ၣ်န့ၣ် ပကတဲလၢ ဟီၣ်ခိၣ်ဟူး ဒီးပှၤဘၣ်သံဘၣ်ပှၢ် ဒီးပှၤဘၣ် နးဘၣ်ဖှီၣ်ယါန့ၣ်, ဘၣ်ဆၣ်သနာ်က့န့ၣ် မ့မ့ၢ်လၢမ့ၢ်အီၤလဲၣ်န့ၣ် မၤတထၢနုာ်လၢခိၣ်နူာ်ပူၤ ဟးဒၣ်ဘၣ်ကစၢ်ကျိၤလီၤ. ဘၣ်မနုၤဃိပတဲလၢဟးဘၣ်ကစၢ်ကျိၤလဲၣ်န့ၣ် ပူၤလၢအခံဒီမူဒီဝၤဒၣ် ဗိုလ်မှူးချုပ် ဆၢန့ၣ်တဘျုးဂၤ လဲၤဝဲဒၣ်လၢတီၢ်ကံ လဲၤမၤဘူၣ်ထီၣ်တၢ်ဟီတၢ်ဘူၣ်တၢ်ဘါဒ်သိးလဲၤမၤဝဲဒၣ် ပကတဲလၢလဲၤမၤတၢ်ဘူၣ်တၢ်ဘါမ့ၢ်ဂ့ၤ လဲၤမၤဝဲဒၣ် တၢ် ခီပညီလဲၤဘူၣ်တၢ်ဘါတၢ်မ့ၢ်နီၤ. အဃိသတးန့ၣ်ဒီး လဲၤတံၢ်ထီၣ်သီခါမုၢ်သီခါဖၠၣ် လဲၤမၤဂ့ၤထီၣ်သီခါမုၢ်သီခါဖၠၣ်, နာ်က့န့ၣ် အဝဲလၢကစၢ် လၢအထံဖိကီၢ်ဖိအဂီၢ်ဒီး မၤတထၢနုာ်ဃုာ်ဘၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါ, ဒီးဒ်န့ၣ်အသိးန့ၣ် အဝဲ ခီန့ၣ်မ့ၢ်ဒၣ်လၢအဝဲန့ၣ်န့ၣ် ဒ်သိးအမၤဃံမၤလၤမ့ၢ်လၢအဝဲန့ၣ်အသီဘူၣ်သီခါသ့ၣ်တဖၣ်မဲာ်ညါကသ့အဂီၢ်, ဒီးအတၢ်စိကမီၤန့ၣ် ကအိၣ်ဂၢၢ်ဆိးကျၢၤအဂီၢ်, ဒီးအဝဲန့ၣ်န့ၣ် ပကတဲကျိၣ်စ့ဒ်သိးလၢ နိုင်ငံတော် budget မ့ၢ်နီၤ, နိုင်ငံတော် budget နိုင်ငံတော် ရန်ပုံငွေ မ့ၢ်နီၤ, ပကတဲ budget, country budget သ့ၣ်တဖၣ်န့ၣ် အဝဲသူလၢာ်ဒၣ်လၢ အဟံၣ်ဖိဃီဖိအဂီၢ်, ဒီးသူလၢာ်ဒၣ်လၢတၢ်ဒုးတၢ်ယၤအဂီၢ်, ဒီးသူလၢာ်ဒၣ်လၢဟးမၤဘူၣ်မၤဘါအဂီၢ်လီၤ. ဒ်သိးအမံၤကဂ့ၤအသးကဂ့ၤအဂီၢ်န့ၣ်, အဃိသတးန့ၣ် အကဲခိၣ်နၢ်ဒ်လဲၣ်တကလုာ်လဲၣ်န့ၣ် တယၢၢ်ဘၣ်လီၤ. မ့မ့ၢ်ပှၤတနီၤနီၤခီဒီး တုၤလၢအဖိလံၤအထံဖိကီၢ်ဖိဘၣ်ဒိဘၣ်ထံးကန့ၣ်ဒီး ယဆိကမိၣ်သးလၢ ယဆိကမိၣ်သးလၢ အကဘၣ်ကိၢ်ဘၣ်ဂီၤတၢ်, ဒီးကဘၣ်ဆိကမိၣ်ဆိကမးတၢ် အဝဲန့ၣ် မ့ၢ်အီၤလဲၣ်မးန့ၣ် ပကတဲလဲၣ်န့ၣ် မ့ၢ်အတခါဃီန့ၣ်ဘၣ်ဟီ အစ့ၣ်တပျဲးဘၣ်ဟီ တခါ, ဒီးဆူမဲာ်ညါတခါန့ၣ် လၢအပူၤကွံာ် မဟါကိၣ်တနံၣ်ခံနံၣ်န့ၣ် အဝဲ မ့ၢ်ပှၤကိးလၢဝဲလၢဝဲဂၤန့ၣ် တၢ်ဂၤန့ၣ် န့ၢ်ဝ့အမး န့ၢ်ဝ့အလံၤခွါနီၤ, အဝဲန့ၣ်န့ၣ် ပှၤသံကွၢ်ဘၣ်ဃးဒီး PDF တၢ်ဂ့ၢ် တဲဝဲဒၣ်လၢ မ့မ့ၢ်လီၤလၢ PDF ဒီး မ့မ့ၢ်လီၤလၢ PDF ဒီး တဘၣ်တဲတဂ့ၤ ခီပညီန့ၣ် ဗိုလ်မှူးချုပ် တဂၤမးန့ၣ် အအီၣ်မ့ၤတလီၤစၢ်ဘၣ်, ဒီး ခီပညီန့ၣ် သုးခိၣ်ကျၢၢ်တဂၤမး သုးခိၣ်ကျၢၢ်ဖိတဂၤမးန့ၣ် အဝဲန့ၣ်န့ၣ် ပအဲၣ်ဒိးတဲလၢ အမံဝဲ မံဘျဲဘျဲအီၣ်ဘျဲဘျဲလီၤမး အဲၣ်ဒိးတဲဝဲဒ်န့ၣ်, ဘၣ်ဆၣ်သနာ်က့န့ၣ် ပူၤကွံာ်ခံနံၣ်အလီၢ်ခံန့ၣ် အသုးခိၣ် ပကတဲလဲၣ် အတၢ်မၤမူသ့ၣ်တဖၣ်န့ၣ် မၤယါလီၤ အတၢ်မၤအိၣ်ဝဲဒၣ်အဘ့ၣ် 10, အတၢ်မၤအိၣ်ဝဲဒၣ်အဘ့ၣ် 10 န့ၣ် အတၢ်ဃိးဂၤဟးဒီးမၤယါလီၤ, လဲၤတုၤလၢ AA တနီၤ လဲၤတုၤလၢ KNU တနီၤ လဲၤတုၤလၢကချ့ၣ်တနီၤဒီးဝံၤဖဲန့ၣ်န့ၣ်, အဃိသတးန့ၣ်န့ၣ် တၢ်လၢတၢ်ဆီတလဲန့ၣ်အိၣ်သ့လီၤမး before and after ခီပညီန့ၣ် ဆူမဲာ်ညါ ဆူလီၢ်ခံန့ၣ် အဝဲန့ၣ်န့ၣ် မ့ၢ်တၢ်တခါလၢ ပကဘၣ်ဆိကမိၣ် ဒီးပဆၢတဲာ်အီၤအလုၢ်အပှ့ၤတဘၣ်လိာ်ဆိမးနီၤ, ပသးပှၢ်တဲပဟီၣ်ညီ ပသးတကုကီ, ပတဲညီ ဒီးပမၤကီန့ၣ်တဘျီတခီၣ်န့ၣ်အိၣ် ဒ်န့ၣ်ကမၠိ, အဃိသတးန့ၣ် တၢ်အိၣ်သးခဲလၢာ်န့ၣ် အဝဲဘၣ်ထိၣ်ထံကီးတၢ်ခဲလၢာ်န့ၣ် အဝဲကဘၣ်လၢကတၢၢ်လီၤမး, မ့မ့ၢ်တကတၢၢ်ဘၣ်န့ၣ် ကဲအီၤတၢ်ကီတၢ်ခဲသ့လီၤ, အဝဲန့ၣ်တခါ ဒီးဆူညါတခါ ယအဲၣ်ဒိးတဲဒၣ်လၢဖးအဝ့ၢ်ပူၤန့ၣ် အဝဲပှၤပာ်ဖျါမဟါန့ၣ် အိၣ်ဝဲဒၣ်လၢ DVB ဒီးပာ်ဖျါစ့ၢ်ကီး အဝဲန့ၣ် RFA, RFA မ့ၢ် sorry အဝဲန့ၣ် BBC အီၤဒီးဖျါစ့ၢ်ကီး ဒီးအဝဲန့ၣ်န့ၣ် Irrawaddy အီၤဒီးဖျါစ့ၢ်ကီးန့ၣ်လီၤ. တဲဝဲဒၣ်ဒ်လဲၣ်န့ၣ် လၢအပူၤကွံာ်န့ၣ် လီၤဆီဒၣ်လၢဖးအါန့ၣ် ပှၤမ့ၢ်ထၢသုးထၢသံၣ်န့ၣ် ဒ်သိးပှၤဟ့ၣ်လီၤစ့န့ၣ် ခီပညီမ့ၢ်ဘၣ်လဲၤန့ၣ် ငါဂ့ၤပှၤကညီလၢအဂၤ ငါဂ့ၤပှၤကညီလၢအဂၤဒီးဟ့ၣ်လီၤစ့န့ၣ် ဘၣ်ဒိမ့ၢ်တဂၤ 50 ကလီၢ် 40 ကလီၢ် 50 ကလီၢ်ကန့ၣ် ပှၤလဲၤအိၣ်ဒီဒူၣ်ဒီထၢလီၤ. ဘၣ်ဆၣ်သနာ်က့န့ၣ် 2025 ထီၣ် ဘၣ်ဆၣ်သနာ်က့န့ၣ် 2025 ထီၣ်နီၤ, ဘၣ်ဆၣ်သနာ်က့န့ၣ် 2025 ထီၣ်န့ၣ် အဝဲတၢ်လီၤဆီအိၣ်ထီၣ်ဖးဒိၣ်တခါ, တၢ်လီၤဆီအိၣ်ထီၣ်ဖးဒိၣ်မနုၤလဲၣ် နကငါပှၤကညီအီၤဒီးတအိၣ်လၢၤဘၣ်. အဃိသတးန့ၣ်ဒီး နကငါပှၤကညီအီၤဒီးတအိၣ်ဘၣ်, ဒီးနဟ့ၣ်စ့အီၤဒီး တအိၣ်ခံလၢၤဘၣ်, တၢ်ဖံးတၢ်မၤတအိၣ်ဘၣ်. အဃိသတးန့ၣ်န့ၣ် ပယီၤန့ၣ် ထုးဃံထီၣ်ဝဲ, ဝံၣ်ထီၣ်ဝဲဒၣ်အမိၢ်လ့ၣ် တထံၣ် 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 တထံၣ်, တုၤလၢအဝဲဝံၣ်ထီၣ်ဝဲဒၣ်အမိၢ်လ့ၣ်ဘျီန့ၣ် မၤဝဲဒ်လဲၣ်န့ၣ်, တုၤလၢအဝံၣ်ထီၣ်ဝဲဒၣ်အမိၢ်လ့ၣ်အီၤန့ၣ် မၤဝဲဒ်လဲၣ်န့ၣ်, အဝဲ ပကတဲလဲၣ်, တုၤလၢအဝံၣ်ထီၣ်ဝဲဒၣ်အမိၢ်လ့ၣ်ဘျီန့ၣ်, အဝဲခဲအံၤန့ၣ် ပှၤကိးဂၤဒဲးန့ၣ် ကဘၣ်လဲၤထၢမဲလီၤ. ထၢမဲ, ပှၤကိးဂၤဒဲးန့ၣ် ကဘၣ်ထၢမဲ, မ့ၢ်တထၢဆၢဒီးတန့ၢ်ဘၣ်. ဟီၣ်ခိၣ်ကပံာ်မ့ၢ်အိၣ်ဒီးကသ့ကွံာ်, ဟံၣ်ဃီမ့ၢ်အိၣ်ဒီးကသ့ကွံာ်, တၢ်ပီးတၢ်လီတၢ်ဖိတၢ်လံၤမ့ၢ်အိၣ်ဒီးကသ့ကွံာ်န့ၣ်, အဝဲန့ၣ်န့ၣ် ကတဲဖျါထီၣ် တဲဖျါထီၣ်စ့ၢ်ကီးဝဲတၢ်ကစီၣ်ပူၤမး. နာ်က့အီၤန့ၣ် မ့မ့ၢ်သိဖးအါခီန့ၣ် တၢ်ကိးညါတခါ လၢမ့ၢ်ဘၣ်စံၣ်ဖျိလံလၢသုးလံန့ၣ် ခီပညီန့ၣ် ပှၤကညီအိၣ်ဘှီၣ်ပှၤဖီၣ်တၢ်စုကဝဲၤအိၣ်ဘှီၣ် မ့ၢ်သိဝ့ၢ်တကိးမါတလံဟီဒၣ် ဝ့ၢ်တကိးအမ့ၢ်ဒ်သိပကိးဟီဒၣ်တၢ်နါကဲမး. နာ်က့န့ၣ် မ့မ့ၢ်ဒ်သိအဝဲန့ၣ်န့ၣ် ဖးအါခီန့ၣ် တၢခံသၢစံၣ်ဆူ PC အကျါ, တၢခံသၢစံၣ်ဆူ BGF အကျါ, တၢခံသၢစံၣ်ဆူ DKBA အကျါ, တၢခံသၢစံၣ်ဆူ KNLA အကျါ, KNU အကျါ, အကန့ၣ်မ့ၢ်တၢ်ညီတကဲမး. ဘၣ်ဆၣ်ဒီးဆူမဲာ်ညါဒီး တၢ်ကမၤသးဒ်လဲၣ် ကလဲၤသးဒ်လဲၣ်ဒီး ပတယၢၢ်တဘၣ်မးနီၤ. ဒီးထဲတမံၤဟီဒီး ပဒုးသ့ၣ်ညါလိာ်ပသးဒ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလီၢ်ခံကတၢၢ်တိလီၤ. အဝဲန့ၣ်န့ၣ် ပယီၤအသုးဒုး မၤဝဲတပှၢ်တၢၢ်တၢ်ဂီၤ ခဲအံၤန့ၣ် တၢ်ပီးတၢ်လီန့ၣ် တၢ်တုၤဂၤလၢအသီ တခါဝံၤတခါ တခါဝံၤတခါလံ. နန့ၣ် တၢ်လီၤဘၣ်ယိၣ်တခါလၢ ခဲအံၤန့ၣ် TNLA န့ၣ် ကတဲသကိးတၢ်ဒီးပယီၤလီၤ. န့ၣ်ကတဲသကိးဝဲအပိာ်စၢ်ဒ်လဲၣ် ကလဲၤသကိးဝဲအပိာ်စၢ်ဒ်လဲၣ် ခီဒုးကယါတဘၣ်ဘၣ်. နာ်က့န့ၣ် ပယီၤ Telegram ကွဲးလဲၣ်ခီဒုး ခီပညီကသူတၢ်ဖိတၢ်လံၤလၢပတီၢ်ထီလီၤ. ဒီးကမၤဂ့ၤထီၣ်အသုး ဒီးကမၤဆူၣ်ထီၣ်ဝဲ ဘၣ်ဆၣ်ဒီး တၢ်လၢလီၤဘၣ်ယိၣ်ကတၢၢ်ခီန့ၣ် ဟဲလီၤဘၣ်ယိၣ်ကတၢၢ်န့ၣ်ဒ်လဲၣ်န့ၣ် အဝဲန့ၣ်န့ၣ် မ့ၢ်ဒၣ်တၢ်တခါလၢ ခဲအံၤန့ၣ်န့ၣ် MNDAA TNLA သ့ၣ်တဖၣ် မ့ၢ်တဲလၢပတုာ်တၢ်မ့ၢ်ဂ့ၤ ဂုၤကခံမ့ၢ်ဂ့ၤနာ်က့န့ၣ် တမ့ၢ်တၢ်လီၤသူၣ်မံသးမုာ်လၢအဂီၢ်ဘၣ်. ဘၣ်မနုၤအဃိတဲတလီၤသူၣ်မံသးမုာ်လဲၣ်န့ၣ် ဆၢကတီၢ်ခဲအံၤန့ၣ် တုၤလၢပှၤကဟ့ၣ်လီၤက့ၤလါၡိန့ၣ် လၢအဝဲန့ၣ်တီၣ်ခါတပၤဒုး ဘၣ်သ့ၣ်သ့ၣ်လၢ အဝဲန့ၣ်န့ၣ် ပယီၤ Telegram ကွဲးဝဲဒၣ်လၢ ကလီၤဝဲဒၣ်လၢ TNLA အစုပူၤညီညီဖိန့ၣ် နတဲသ့လီၤမ့ၢ်နီၤတခါ, ဒီးဒ်န့ၣ်အသိးန့ၣ် တုၤလၢ တီၣ်ခါမ့ၢ်လီၤဘျီန့ၣ် မ့ၢ်ဒၣ်တၢ်ဆ့ဆီဝဲဒၣ် မါတလ့ပြည်အိုးလွင်လံန့ၣ် အဝဲပာ်ဖျါအီၤစ့ၢ်ကီးဝဲဒၣ်နီၤ. ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤလၢပယီၤ Telegram ကွဲးဝဲဒၣ်လၢ ခဲအံၤန့ၣ် လီၤဆီဒၣ်လၢ ချင်းပြည်နယ် အကီၢ်န့ၣ် ပကတဲလၢ ဝ့ၢ်တနီၤနီၤန့ၣ် ခီပညီန့ၣ် အိၣ်ဒၣ်လၢကလီၤလီၤမ့ၢ်နီၤ. အဝဲန့ၣ်ဒီးမ့ၢ်ဒၣ်တခါလၢပအဲၣ်ဒိးပာ်ဖျါနီၤ. အဃိသတးန့ၣ် မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. တၢ်ဘျုး.